ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်, တနံၤညါအံၤခီန့ၣ်ဒီး ယၤဒီးပသုးခိၣ်ပဟဲထံၣ်လိာ်သးတဘျီကဒီးလံ. အဃိသတးဒီးန့ၣ်ဒီး ပကတဲတ့ၢ်မးလၢတမ့ၢ်လၢတၢ်ဆၢကတီၢ်အါဘၣ်နီၤ. အဃိသတးဒီးန့ၣ်ဒီး ယပှၤလၢအသးအိၣ်ဝဲဒၣ်ပသုးခိၣ်နီၤ တဒူၣ် leader ခံဖျၢၣ်အံၤန့ၣ် အဝဲဒၣ်ပှၤမၤစၢၤတၢ်န့ၣ် တဒူၣ်ဃီလီၤ. ဆှၢဃီၤဝဲဒၣ် leader န့ၣ် တကလီၢ်တဖျၢၣ်ဒီးဃိးကလးတဖျၢၣ်နီၤ. အဃိသတးဒီးန့ၣ် အဝဲဒၣ် မၢလီၤဃာ်ဝဲဒၣ်လိၤလိၤလီၤ လၢမၢပဟ့ၣ်ဟ့ၣ်လီၤဝဲဒၣ်လၢ ပသုးခိၣ်ကၠီၤသဲးအစုပူၤနီၤ. အဃိသတးဒီးန့ၣ် ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်ခဲလၢာ်န့ၣ် တဲဝဲဒၣ် 74 ဒူၣ် ဒူၣ်ဖိထၢဖိလၢပာ်ဖှိၣ်ထီၣ်သးသ့ၣ်တဖၣ်န့ၣ် ဒီးပှၤလၢအသူၣ်ဂ့ၤသးဝါသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်န့ၣ် ကိးဝဲဒၣ်လၢ Fort Wayne လၢ Indiana ကီၢ်အမဲရကၤနီၤ. အဃိသတးဒီးန့ၣ် ပှၤတီခိၣ်ရိၣ်မဲန့ၣ် အမံၤတိခိၣ်တဂၤန့ၣ် ကိးဝဲဒၣ်လၢ တံၤမီၤသီ, ခံဂၤတဂၤန့ၣ် တံၤဟိကၠံမံ, သၢဂၤတဂၤန့ၣ် တံၤထူဝါ, လွံၢ်ဂၤတဂၤန့ၣ် တံၤအယဲၢ်, တၢ်တဂၤန့ၣ် လၢညါအိၣ်ဘဲကျိးက့ၤလီၤတဲဝဲဒၣ်, ဒီးယဲၢ်ဂၤအကတၢၢ်တဂၤန့ၣ် တံၤစီၤဝါ, အဝဲန့ၣ်မ့ၢ်ဝဲဒၣ်ပှၤတီခိၣ်ရိၣ်မဲနီၤ. မၤစၢၤဝဲဒၣ်ပသုးခိၣ်ကၠီၤသဲး leader တိခိၣ်တဖျၢၣ်န့ၣ် အဝဲဒၣ်တၢ်ချံတၢ်သၣ်ပှ့ၤ မ့ၢ်ဟ့ၣ်လီၤလၢသုးခိၣ်ကၠီၤသဲး တဲဝဲဒၣ် ဆူမဲာ်ညါတဖျၢၣ်ဒီးန့ၣ် တၢ်တခါအံၤန့ၣ် မၤစၢၤဝဲဒၣ် သိၣ်ဒူ အကသံၣ်ကသီပှ့ၤလၢပသုးခိၣ်ကၠီၤသဲးအအိၣ်တကပၤန့ၣ်လီၤ. အဃိသတးဒီးန့ၣ်ဒီး leader ခံဖျၢၣ်န့ၣ် ကဲဝဲဒၣ်က့တကလီၢ်ဒီးဃိးကလးနီၤ. ယဆိကမိၣ်သးလၢ ဖဲတၢ်ဆၢကတီၢ်စှၤကိာ်ဖိ ဖဲပထံၣ်လိာ်သးဒီးပသုးခိၣ်ခါဒီး ယဆိကမိၣ်သးလၢ က့တကလီၢ်ဃိးကလးဒီးအါကညီလၢအဝဲဒၣ်ပသုးခိၣ်အစုပူၤန့ၣ်လီၤ. ပှၤမၤစၢၤတၢ်သ့ၣ်တဖၣ်ဒီး စံးဘျုးစံးဖှိၣ်ဘၣ်သုဒိၣ်မး လၢသုအဲၣ်ဘၣ်သုပှၤကလုာ် တမ့ၢ်ထဲသုထးခိၣ်ဘၣ်, သုဆှၢဃီၤသုကျိၣ်သုစ့သ့ၣ်တဖၣ်ဒံး ခဲခါအံၤ ပှၤဒီပုၢ်ဝဲၢ် အိၣ်လၢ Fort Wayne Indiana လၢသုပာ်ဖှိၣ်မၤသကိးတၢ်သ့ၣ်တဖၣ် သုစ့ဟဲတုၤလံ ဟဲဟ့ၣ်လီၤန့ၢ်သုဝံၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်သုဒိၣ်မးနီၤ. ကဲ သုးခိၣ်တိၤတၢ်စဲးဖိယၤ မ့ၢ်မ့ၢ်မ့ၢ် စံးဘျုးစံးဖှိၣ်ဘၣ်က့ၤလၢပှၤမၤစၢၤတၢ် ပှၤလၢကီၢ်အမဲရကၤ နာ်က့သုမၤစၢၤ အဝဲဒၣ် က့တကးန့ၣ် တုၤယကၠူဂ့ၤလီၤ. နာ်က့န့ၣ် ကကဲဘျုးကဲဖှိၣ်လၢပှၤအါဂၤအဂီၢ်လီၤ. ယသုးမုၢ်သံၣ်ဘိအဂီၢ်လီၤ. ယဆိကမိၣ်သးန့ၣ်ဒီး သုလၢသုမၤစၢၤတၢ် ဒ်အဃိဒီးပပှၤသုးမုၢ်သံၣ်ဘိန့ၣ် ဆၢထၢၣ်တၢ်မဲာ်ညါဒီး ပမ့ၢ်တဲဒီး တၢ်လီၤဘှံးလီၤတီၤကျါန့ၣ် နာ်က့ဒီး မ့ၢ်ယၤ တကဲထီၣ်တၢ်ကလီကလီဘၣ်. ဘျီန့ၣ် လၢသုမၤစၢၤတၢ်နာ်က့န့ၣ် သုတကဲထီၣ်တၢ်ကလီကလီဘၣ်ဒီး မ့ၢ်ယၤ လၢတၢ်သ့အိၣ်ဒီးပဝဲ ဒီးတၢ်လၢပကဘၣ်မၤဒီး ပကစဲးမၤလီၤ. ဒ်သိးလၢသုမၤစၢၤတၢ်ခါန့ၣ် မ့ၢ်ယၤ ပစံးဘျုးစံးဖှိၣ်သု ဒိၣ်ဒိၣ်ထီထီကိးဂၤဒဲး သုကမၤန့ၢ်အီၣ်ကဲကိးဂၤဒဲးတက့ၢ်. မ့ၢ်တၢ်ဘျုးဖးဒိၣ်လီၤ. မ့ၢ်နီၤ အဝဲန့ၣ်ပသုးခိၣ်ကၠီၤသဲး အတၢ်ကတိၤစံးဘျုးစံးဖှိၣ်က့ၤ ပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. ခါဆူညါ သုမ့ၢ်အဲၣ်ဒိးမၤစၢၤပသုးခိၣ်သုဆှၢဃီၤသ့ ဘၣ်မတၤလဲၣ်အဝဲဒၣ် မ့ၢ်ပှၤတဂၤလၢဟူးဂဲၤလၢတၢ်မဲာ်ညါခဲခါအံၤန့ၣ် အဃိသတးဒီးတၢ်လိၣ်တၢ်ဆှါတအိၣ်ထီဘိလီၤ. ဒုၣ်ဒါန့ၣ် လီၤဂာ်ဘၣ်ယၤ ဟဲစံးဝဲတၢ်ဒံးနီၤ တနံၤညါအံၤအဃိသတးဒီးန့ၣ်ဒီး ပတတဲညီလၢအဂ့ၢ်ကျိၤလၢၤဘၣ်နီၤ. အဃိသတးန့ၣ်ဒီး သုးခိၣ်တဲတၢ်ယဲန့ၣ်သုအီၣ်ဘၣ်လီၤ. ယဆိကမိၣ်သးလၢတၢ်ကတိၤလီၤတဲမ့မ့ၢ်ဒံးဧါ. မ့ၢ်တအိၣ်လၢၤဘၣ်ဒီး စံးဘျုးစံးဖှိၣ်က့ၤပှၤလၢအမၤစၢၤတၢ် ဒီးပကမၤကတၢၢ်က့ၤပတၢ်ဂီၤမူတကုာ်ညါထဲအံၤလီၤ. တၢ်ဘျုးလီၤ.